ချ့ကိးဂၤဒဲးဧါ. တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် သီ 20 နီၤ, 2021 မ့ၢ်ဝဲဒၣ် အဝဲန့ၣ် Tuesday နီၤ. ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မ့ၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါအံၤန့ၣ် ပကကွၢ်ဝဲဒၣ်တၢ်ကစီၣ်လၢအဃုထီၣ်သးလီၤဝဲဒၣ်နီၤ, လၢအဂုၤအဂၤလၢအတမ့ၢ်ဝဲဒၣ်တၢ်ကစီၣ်လၢကီၢ်ပယီၤပူၤဘၣ်အိၣ်တနီၤနီၤ. အဃိသတးန့ၣ်နီၤ ပကပာ်ဖျါဒၣ်တၢ်ကစီၣ်သ့ၣ်တဖၣ်အဆိကတၢၢ်န့ၣ်နီၤ, တၢ်ကစီၣ်လၢကပာ်ဖျါခဲအံၤန့ၣ် ဘၣ်ဃးဝဲဒၣ်နီၤ အဝဲန့ၣ် TRI လၢအမံၤဟူသၣ်ဖျါနီၤ, တၢ်လိာ်ကွီၢ်လၢအမံၤဟူသၣ်ဖျါလၢအမၤသးခဲအံၤလၢ ကီၢ်အမဲရကၤပူၤ ဘၣ်ဃးဝဲဒၣ်ဒီး ပကီၢ်လီၢ်လံၤ Derek Chauvin ဒၣ်ဝဲ အ trial ဒၣ်ဝဲနီၤ ဝံၤဝဲတဲာ်ဝဲဒၣ်တနံၤညါအံၤနီၤ, ဒီးအဝဲန့ၣ်စံၣ်ညီၣ်ကွီၢ်ဒၣ်ဝဲနီၤ, အဝဲသ့ၣ်ဘိးဘၣ်ရၤလီၤဝဲဒၣ်နီၤ, စံၣ်ညီၣ်ဆၢတဲာ်ဝဲဒၣ် ဘၣ်ဃးဝဲဒၣ်လၢတၢ်ကမၣ်လၢပှၤပာ်အလိၤသ့ၣ်တဖၣ်န့ၣ် တၢ်ထံၣ်န့ၢ်လၢအတၢ်ကမၣ်အိၣ်ဧါတအိၣ်ဧါနီၤ. အဃိသတးန့ၣ် ပကတဲဘၣ်ဃးဝဲဒၣ် TRI တခါန့ၣ်အဂ့ၢ်တစဲးနီၤ, ဒီး တၢ်ဂ့ၢ်ဝဲအံၤန့ၣ် စးထီၣ်အသးလၢအပူၤကွံာ်တနံၣ် 2020 လါမၢ်ၡးနီၤ, 2020 လါမ့ၤနီၤ, တမ့ၢ်လါမၢ်ၡးဘၣ်, 2020 လါမ့ၤ 25 သီနီၤ, တၢ်ကဲထီၣ်သးလၢပကီၢ်လၢအမံၤမ့ၢ်ဒၣ် Derek Chauvin နီၤ, လၢအ respond ဝဲဒၣ်အမူဒါအဆၢကတီၢ်န့ၣ်နီၤ, အဝဲ မၤသံဘၣ်ဝဲဒၣ်ပှၤသူဖံးဖိလၢအမ့ၢ်ဒၣ် George Floyd ဒၣ်ဝဲနီၤ. အဃိသတးန့ၣ်နီၤ စးထီၣ်ဝဲဒၣ်လၢန့ၣ်လံၤလံၤ တၢ်လိာ်ကွီၢ်ဝဲဒၣ်အီၤနီၤ, တၢ်လိာ်ကွီၢ်ဝဲဒၣ်အီၤ ဘၣ်ဃးဝဲဒၣ်လၢတၢ်မူသၢမူနီၤ, တၢ်လိာ်ကွီၢ်ဒၣ်လၢတၢ်မူသၢမူ, အဝဲအံၤန့ၣ်မ့ၢ်ဒၣ် Derek Chauvin နီၤ, ဒီးအဝဲန့ၣ်တၢ်လိာ်ကွီၢ်န့ၣ်မ့ၢ်ဒၣ် State versus Derek Chauvin နီၤ, ဒီးအဝဲန့ၣ်ပှၤလၢအမၤကမၣ်တၢ် ဒ်သိးအကဲဝဲဒၣ်ပကီၢ်သ့ၣ်မတၤသ့ၣ်ဒ်န့ၣ်နီၤ, ကီၢ်ပဒိၣ်ဒၣ်ဝဲလိာ်ကွီၢ်သ့နီၤ. အဃိသတးန့ၣ် နထံၣ်ဝဲဒၣ်ဖဲအံၤန့ၣ်နီၤ ကွဲးလီၤဝဲဒၣ် State versus Derek Chauvin, ဒီးတၢ်လိာ်ကွီၢ်အတၢ်မူသၢခါနီၤ, တၢတခါန့ၣ် second degree murder နီၤ, ဒီးအဝဲန့ၣ်တၢ်မၤသံနီၤ ပတီၢ်ခံပတီၢ်ပတီၢ် second degree murder, ခံခါတခါန့ၣ် third degree murder, ဒီးသၢခါတခါန့ၣ်နီၤ second degree manslaughter, ဒီးအဝဲမၤကမၣ်တၢ်တခါလီၤ ဘၣ်ဆၣ်ဒီးတၢ်လိာ်ကွီၢ်သၢခါနီၤ, သၢခါညါ, ဒီးတၢ်လိာ်ကွီၢ်သ့ၣ်တဖၣ်အံၤန့ၣ် အခီပညီမ့ၢ်တၢ်မနုၤလဲၣ်နီၤ ပကကွၢ်စၢ်ဖဲအံၤနီၤ. Second degree murder န့ၣ်နီၤ ကဲဝဲဒၣ် causing the death of a human being နီၤ without intent to cause that death while committing or attempting to commit another felony နီၤ. Second degree murder န့ၣ် ကဲဒၣ်တၢ်မၤသံလၢ တမ့ၢ်ဝဲဒၣ်လၢအအိၣ်ဝဲဒၣ်ဒီးတၢ်တိာ်ကျဲၤပာ်လီၤဘၣ်နီၤ, လၢအမၤဝဲဒၣ်တၢ်ဒ်န့ၣ်အဆၢကတီၢ်နီၤ, မၤဝဲဒၣ်တၢ်လၢအကမူးကမၣ်ဒ်န့ၣ်အဆၢကတီၢ်ဒီး ဒုးတုၤဝဲဒၣ်လၢပှၤသံနီၤ. အဃိသတးန့ၣ် တမ့ၢ်လၢအဝဲ plan လီၤဝဲဒၣ်လၢကမၤသံပှၤတဂၤအံၤဘၣ်, ဘၣ်ဆၣ်ဒီးနီၤ လၢတၢ်မၤတခါလၢအဝဲမၤဝဲဖီခိၣ်နီၤ အဝဲဒုးကဲထီၣ်ဝဲဒၣ်တၢ်သံဒ်န့ၣ်န့ၣ် ကဲဒၣ် second degree murder. အဃိသတးန့ၣ် တၢ်လိာ်ကွီၢ်လၢတၢ်တခါန့ၣ်, ဒီးတၢ်လိာ်ကွီၢ်ခံခါတခါန့ၣ် ကဲဒၣ် third degree murder နီၤ. Third degree murder န့ၣ်နီၤ unintentionally causing someone death by committing an act that is imminently dangerous to other person while exhibiting a depraved mind with reckless disregard for human life နီၤ. Third degree murder န့ၣ်နီၤ ကဲဝဲဒၣ်တၢ်မၤသံနီၤ လၢအတအိၣ်ဝဲဒၣ်ဒီးတၢ်တိာ်ပာ်ဘၣ်, ဘၣ်ဆၣ်ဒီးနီၤ မၤဝဲဒၣ်တၢ်လၢ dangerous နီၤ အလီၤပျံၤလီၤဘၣ်ယိာ်, ဘျီဒ်န့ၣ် တပာ်လုၢ်ပာ်ပှ့ၤဝဲဒၣ်ပှၤသးသမူဘၣ်နီၤ. ဒ်န့ၣ်ဒီးဒုးတုၤဝဲဆူတၢ်သံန့ၣ် အကဲဒၣ် third degree murder နီၤ. ဒီးသၢခါတခါလၢတၢ်လိာ်ကွီၢ်န့ၣ် မ့ၢ်ဝဲဒၣ် second degree manslaughter နီၤ. နမ့ၢ်ကွၢ်ဒၣ် murder သ့ၣ် manslaughter သ့ၣ်န့ၣ်နီၤ လီၤဂာ်ဝဲဒၣ်ဒီး definition နီၤ အဝဲန့ၣ် အခီပညီန့ၣ် တမံၤဃီလီၤ ဘၣ်ဆၣ်ဒီးနီၤ လီၤဆီက့ၤဝဲဒၣ်နီၤ လၢတၢ်သိၣ်တၢ်သီတၢ်ဘျၢဖီခိၣ်နီၤ. Second degree manslaughter န့ၣ်နီၤ တဲဝဲဒၣ်နီၤ death by culpable negligence in which the perpetrator knowingly risks causing death or serious harm နီၤ. ဒီး second degree manslaughter န့ၣ် ကဲဝဲဒၣ်နီၤ လၢတၢ်တပလီၢ်ပဒီးသးအပူၤဘၣ်နီၤ သ့ၣ်ညါလၢနီၤ မ့ၢ်စဲးမၤတၢ်ဝဲန့ၣ်နီၤ တၢ်ပှၤတဂၤအံၤအသးသမူန့ၣ်နီၤ ကသံသ့ ဘၣ်ဆၣ်ဒီးတပာ်လုၢ်ပာ်ကဲဘၣ် တဒိကနၣ်ဘၣ် ဒီးမၤတၢ်ဒ်န့ၣ်အဃိန့ၣ် ပှၤတဂၤသံနီၤ. အဃိသတးန့ၣ် ဘၣ်မနုၤအဃိတၢ်လိာ်ကွီၢ်လၢတၢ်ဂ့ၢ်သၢခါဝဲအံၤလဲၣ်နီၤ. တၢကတၢၢ်တခါန့ၣ်နီၤ ပှၤကိးဝဲဒၣ်အဝဲန့ၣ် ပၢၤကီၢ်နီၤ, ဒီးပှၤကိးဝဲဒၣ်န့ၣ်နီၤ တဲဝဲဒၣ်လၢပှၤတဂၤသူဝဲဒၣ် စ့ dollar 20 တၢ်တူၢ်တဘ့ၣ်နီၤ, ဒီးအဝဲသ့ၣ်လဲၤဝဲ ဖဲန့ၣ်အဆၢကတီၢ်န့ၣ်နီၤ အဝဲန့ၣ် George Floyd ဒၣ်ဝဲန့ၣ်နီၤ အဝဲမူဝဲဒၣ်တစဲးစဲး အမ့ၢ်အအီတၢ်မူၤတၢ်ဘှီးသ့ၣ်ညါဘၣ်, အဝဲအိၣ်လၢအသိလ့ၣ်ပူၤလီၤနီၤ. ဒီးတမ့ၢ်လၢအဂ့ၤလိာ်ဒီးဟူးကဲဂဲၤကဲထဲန့ၣ်ပသ့ၣ်ဘၣ်, ပှၤမူန့ၣ်နီၤ ကိးယိကါယါကန့ၣ်လီၤ. ဘၣ်ဆၣ်ဒီးနီၤ အဝဲန့ၣ်လၢတၢ်ကဲထီၣ်သးန့ၣ် Derek Chauvin ဒၣ်ဝဲန့ၣ်နီၤ အဝဲကျံၤလီၤဝဲဒၣ်ခီၣ်လၢနီၤ အဝဲန့ၣ် George Floyd အကိာ်ဘိနီၤ, ဒီးကျံၤလီၤဝဲဒၣ်ဖဲန့ၣ်န့ၣ်နီၤ ပှၤအိၣ်လၢတၢ်ကပၤသ့ၣ်အိၣ်ဒီဒူၣ်နီၤ, ဒီး George Floyd နီၢ်ကစၢ်ဒၣ်တဲဒၣ်မ့ၢ်နီၤ ပျၢ်လီၤယၤ ပျၢ်လီၤယၤ ယကသါတန့ၢ်ဘၣ်နီၤ, ဒီးအဝဲတပျၢ်လီၤဝဲဘၣ်နီၤ, အဝဲတပျၢ်လီၤဘၣ်. အဃိသတးန့ၣ် second degree murder, second degree manslaughter န့ၣ် သၢတမံၤန့ၣ်နီၤ အဝဲဟဲဝဲခါန့ၣ် လၢအမူဒါဖီခိၣ်လီၤ. တမ့ၢ်လၢအကမၤသံပှၤတဂၤအံၤဘၣ်. ဘၣ်ဆၣ်ဒီးနီၤ လၢအတၢ်ဟံးမူဒါအဖီခိၣ်ဒီးနီၤ ကဲထီၣ်ဝဲဒၣ်တုၤလၢအမၤသံဘၣ်ပှၤတဂၤတၢတခါနီၤ, ဒီးခံခါတခါန့ၣ်နီၤ အကဲဝဲဒၣ်လၢ အဝဲန့ၣ်နီၤ တပာ်လုၢ်ပာ်ကဲဝဲဒၣ်ပှၤတဂၤအံၤသးသမူဘၣ်နီၤ. အမ့မ့ၢ်ဒၣ်ကယဲၢ်ပှၤတဂၤလၢအမၤကမၣ်တၢ်န့ၣ်နီၤ တၢ်လၢတၢ်စံၣ်ညီၣ်န့ၣ် တအိၣ်ဝဲဒၣ်လၢပစုပူၤဘၣ်နီၤ. အဝဲအမၤကမၣ်တၢ်န့ၣ်က့ အတၢ်ကမၣ်န့ၣ်မ့ၢ်ဒၣ်မနုၤလဲၣ်, အသူဝဲဒၣ်စ့ dollar 120 တၢ်အသူးတဘ့ၣ်လီၤနီၤ. ဒီးအဝဲန့ၣ် တၢ်ဝဲန့ၣ်အဃိ ဒီးပၢၤကီၢ်တဂၤဝဲအံၤန့ၣ်နီၤ ဖဲလၢအဝဲကျံၤလီၤဝဲဒၣ်ခီၣ်လၢအဝဲန့ၣ် George Floyd အကိာ်ဘိလီၤဆၢကတီၢ်န့ၣ် ပှၤအိၣ်လၢတၢ်ကပၤထံၣ်ဒီဒူၣ်နီၤ, ထံၣ်ဒီဒူၣ်ဒီးတဲဝဲဒၣ်နီၤ, မၤတဂ့ၤ မၤတဂ့ၤ နကမၤသံဘၣ်အီၤနီၤ, မၤတဂ့ၤနီၤ. ဒီးအဝဲတဒိကနၣ်ဘၣ်နီၤ, အဝဲတဒိကနၣ်ဘၣ်ဖဲန့ၣ်န့ၣ်နီၤ ပှၤဖိသၣ်လၢအထံၣ်ထွဲတၢ်ကဲထီၣ်ဝဲအံၤန့ၣ် အသးနံၣ်အစၢ်ကတၢၢ်န့ၣ် ကဲ 9 နံၣ်လီၤနီၤ, အိၣ်လၢတၢ်ကပိာ်ကပၤဒီးထံၣ်ဝဲနီၤ. ဒီးပှၤလၢအဝဲန့ၣ် video tape တၢ်တဂၤစ့ၢ်ကီးနီၤ, မ့ၢ်ပှၤ 19 နံၣ် 20 စ့ၢ်ကီးနီၤ, ဒီးအဝဲတဲဒၣ်မၤတဂ့ၤပျၢ်လီၤနီၤ, အဝဲန့ၣ်အကသံ အကသံဘၣ်ဖုးနီၤ. ဘၣ်ဆၣ်ဒီးပၢၤကီၢ်န့ၣ် တဒိကနၣ်ဘၣ်နီၤ, ကျံၤလီၤဝဲဒၣ်ခီၣ်လၢပှၤတဂၤအလိၤန့ၣ် 9 မံးနံးညါနီၤ, 9 မံးနံးညါ ဒီးဖဲန့ၣ်ဆၢကတီၢ်န့ၣ် George Floyd န့ၣ် အဝဲအကစၢ်စ့ၢ်ကီးဃ့ညါဒၣ်တဲ ယကသါတန့ၢ်လၢၤဘၣ်မိၢ်ဝဲနီၤ, အဝဲကိးထီၣ်ဝဲဒၣ်အမိၢ်ဒံးနီၤ. အဃိသတးန့ၣ် တုၤလၢအဝဲသံလံနီၤ, George Floyd ဒၣ်ဝဲန့ၣ်နီၤ ပကတဲဒ်လဲၣ် အသးပ့ၤနီၣ်သးလံန့ၣ် ပၢၤကီၢ်န့ၣ် တထုးထီၣ်ဒံးဝဲအခီၣ်ဒၣ်လဲာ်ဘၣ်နီၤ. အဃိသတးန့ၣ် ဒီးမ့မ့ၢ်ဒၣ် second degree manslaughter အီၤဒ်န့ၣ်နီၤ တဲ negligence နီၤ, သ့ၣ်ညါဝဲဒၣ်လၢနီၤ အမၤတၢ်ဝဲအံၤန့ၣ် ပှၤတဂၤအံၤကသံန့ၣ် သ့ၣ်ညါဘၣ်ဆၣ်ဒီးတခဲဘၣ် ကန့ၣ်ပိာ်စၢ်မ့ၢ်နီၤ. အဃိသတးန့ၣ် ဖဲလၢအဝဲကျံၤလီၤအခီၣ်ဂၤန့ၣ်နီၤ George Floyd အနီၢ်ကစၢ်ဒၣ်ဝဲတဲလၢယကသးတပၢၢ်ဘၣ်နီၤ တဲက့ၤ, ဒီးပှၤလၢတၢ်ကပိာ်ကပၤစ့ၢ်ကီးတဲဒၣ်က့ၤ အကသံ နမၤဒ်န့ၣ်န့ၣ် အကသံနီၤ, ဒီးပှၤ video tape ဃာ်ဝဲတဂၤန့ၣ်နီၤ, ဒီးအဝဲန့ၣ် ဘၣ်ဆၣ်ဒီး အဝဲသ့ၣ်ညါဝဲနီၤ လၢပှၤတဂၤအံၤကသံဘၣ်ဖုးနီၤ, ကသံသ့သ့နီၤ လၢအဝဲမၤတၢ်ဒ်အဖီခိၣ် ဘၣ်ဆၣ်ဒီးအဝဲတခဲဘၣ်အဃိသတးန့ၣ်နီၤ, လၢတၢ်ဂ့ၢ်အဃိနီၤ တၢ်လိာ်ကွီၢ်ဝဲဒၣ်လၢတၢ်သၢခါဝဲအံၤနီၤ. ဒီးခဲအံၤန့ၣ် ယကတဲပျးဒၣ်လၢတနံၤညါအံၤန့ၣ် တၢ်ထံၣ်န့ၢ်ဝဲဒၣ်လၢအဝဲ guilty နီၤ, guilty စံးတၢ်န့ၣ်နီၤ အတၢ်ကမၣ်အိၣ်, ဒီးကီၢ်အမဲရကၤဝဲတၢ်သိၣ်တၢ်သီတၢ်ဘျၢန့ၣ်နီၤ တၢ်မ့ၢ်လိာ်ကွီၢ်နၤဒၣ်လဲာ်နီၤ, နမ့ၢ်အိၣ်လၢဃိာ်ပူၤဒၣ်လဲာ် ပှၤမ့ၢ်တ prove ဒ်လၢန guilty ဘၣ်န့ၣ်နီၤ တၢ်ထံၣ်နၤဒ်လၢနတၢ်ကမၣ်နီၤ မ့ၢ်အိၣ်ဒၣ်လဲာ် ပတဲဒ်လဲၣ် တမ့ၢ်ဝဲဒၣ်လၢန guilty ဒံးဘၣ်မ့ၢ်နီၤ, တုၤလၢကွီၢ်ဘျီဆၢတဲာ်ဝဲဒၣ်ဒ်န့ၣ်, ဒီး CN, sorry, CBS တၢ်ကစီၣ်ဒၣ်ဝဲနီၤ ပာ်ဖျါထီၣ်ဝဲဒၣ်လၢနီၤ Minneapolis အပၢၤကီၢ်လီၢ်လံၤ Derek Chauvin ဒၣ်ဝဲနီၤ Tuesday တနံၤညါအံၤန့ၣ်နီၤ convicted နီၤ တၢ်ထံၣ်န့ၢ်ဝဲဒၣ်လၢအတၢ်ကမၣ်အိၣ်နီၤ လၢတၢ်လိာ်ကွီၢ်သၢခါလၢာ် လၢမၤသံဝဲဒၣ် လၢ George Floyd အတၢ်သံဝဲအံၤအဃိနီၤ, အဝဲန့ၣ်နီၤ တၢ်လိာ်ကွီၢ်သၢခါန့ၣ် တၢ်ထံၣ်န့ၢ်ဝဲဒၣ်လၢအတၢ်ကမၣ်အိၣ်နီၤ, ဒီး jury နီၤ jury လၢပှၤဃုထၢထီၣ်ဝဲဒၣ်အဝဲန့ၣ် ကွီၢ်ဘျီ ပတဲဒ်လဲၣ် jury သ့ၣ်တဖၣ်န့ၣ်နီၤ အဝဲသ့ၣ်ထံၣ်န့ၢ်ဝဲဒၣ် Chauvin guilty နီၤ, အဝဲန့ၣ် အတၢ်ကမၣ်အိၣ်ဝဲဒၣ်လၢတၢ်မူတၢ်ရၢသၢခါလၢာ်နီၤ, ဒီးစံၣ်ညီၣ်ကွီၢ် Peter Khalil ဒၣ်ဝဲ အဝဲဖးဖျါထီၣ်ဝဲဒၣ် verdict ဝဲန့ၣ်နီၤ, verdict ဝဲန့ၣ်နီၤ အကဲဝဲဒၣ်ပှၤထီၣ်ဝဲဒၣ် ကွီၢ်ဘျီဝဲအံၤန့ၣ်နီၤ အိၣ်ဝဲဒၣ် prosecutor နီၤ, prosecutor န့ၣ် ပီၢ်ရီလိာ်ကွီၢ်နီၤ, ပီၢ်ရီလိာ်ကွီၢ်ဒီး defendant အဝဲန့ၣ် defense နီၤ ပီၢ်ရီတၢ်ဒၣ်နီၤ, အဃိသတးန့ၣ် Derek Chauvin န့ၣ် အမ့ၢ်ကဲဝဲဒၣ်ပှၤလိာ်ကွီၢ်တဂၤဒၣ်လဲာ် အဝဲအိၣ်ဒီးတၢ်ခွဲးတၢ်ယာ် right လၢပှၤကတၢ်ဆၢတၢ်လၢအဂီၢ် ပှၤကခီၣ်ဆၢတၢ်ဒီးအဂီၢ်နီၤ, အဃိသတးန့ၣ် ကီၢ် state နီၤ ကီၢ်ပဒိၣ်ဒၣ်ဝဲလိာ်ကွီၢ်ဝဲဒၣ်အီၤနီၤ, အဃိသတးန့ၣ်နီၤ လၢတၢ်လိာ်ကွီၢ်ဝဲအံၤန့ၣ်နီၤ ပီၢ်ရီလိာ်ကွီၢ်ဒီးပီၢ်ရီတူာ်ကွီၢ်န့ၣ် အဝဲသ့ၣ်ကဘၣ်ကတိၤဝဲဒၣ်နီၤ တၢ်ဂ့ၢ်တၢ်ကျိၤဝဲကဘၣ်ပာ်ဖျါထီၣ်ဝဲဒၣ် evidence သ့ၣ်တဖၣ်, ဒီးဖဲန့ၣ်န့ၣ် ပှၤဆၢတဲာ်ဒၣ်န့ၣ် တမ့ၢ်ဒၣ်စံၣ်ညီၣ်ကွီၢ်တဂၤဘၣ်နီၤ, jury သ့ၣ်တဖၣ်နီၤ, juror သ့ၣ်တဖၣ်န့ၣ် ပှၤဃုထၢထီၣ်ဝဲဒၣ်ပှၤကမျၢၢ်အကျါနီၤ, ပှၤကမျၢၢ်နီၤ, ပှၤသ့ၣ်တဖၣ်န့ၣ် ပှၤပှဲၤအမူနီၢ်လီၤနီၤ, ပှၤဃုထၢထီၣ်ဝဲဒၣ် ပှၤသ့ၣ်တဖၣ်န့ၣ် လၢအဝဲသ့ၣ် ကထီၣ်ဒိကနၣ်ဝဲဒၣ်နီၤ case တခါအံၤဒီး အဝဲသ့ၣ်ဒိကနၣ်ဝဲကွဲးနီၣ်ကွဲးဃါမုၢ်နီၤဒီးကွၢ်ဝဲဒၣ် video လၢပှၤပာ်ဖျါထီၣ်တၢ်အုၣ်ကီၤသ့ၣ်တဖၣ်ခဲလၢာ်ခဲဆ့ ဒီးလၢခံန့ၣ် အဝဲသ့ၣ်ဖးဆၢတဲာ်တၢ် အဝဲသ့ၣ် ပဲာ်ထံနီၤဖးဝဲဒၣ်နီၤ မ့ၢ်ပှၤတဂၤအံၤတၢ်ကမၣ်အိၣ်ဧါတအိၣ်ဧါနီၤ ဒီး jury ခဲလၢာ်ခဲဆ့မ့ၢ်ကွဲးဖျါထီၣ်ဝဲဒၣ်လၢပှၤတဂၤအံၤတၢ်ကမၣ်အိၣ်ဧါန့ၣ် ဟ့ၣ်လီၤဝဲဒၣ်လၢစံၣ်ညီၣ်ကွီၢ် ဒီးစံၣ်ညီၣ်ကွီၢ်ဒၣ်ဝဲ ဖးဖျါထီၣ်ဝဲဒၣ် verdict တခါန့ၣ် တၢ်လၢအဝဲန့ၣ် jury ပာ်ဖျါထီၣ်ဝဲဒၣ်တခါန့ၣ် လၢပှၤတဂၤအံၤတၢ်ကမၣ်အိၣ် အဝဲန့ၣ်မ့ၢ်ဝဲဒၣ်ဒ်အံၤနီၤ ဒီးတၢ်ဃုထၢထီၣ်ဝဲဒၣ် အဝဲန့ၣ် jury တဘျီညါအံၤန့ၣ်နီၤ တၢ်ဃုထၢထီၣ်ဝဲဒၣ် ပှၤဝါဖံးဖိန့ၣ်ဃုဂၤ ဒီးပှၤသူဖံးဖိန့ၣ်လွံၢ်ဂၤနီၤ လွံၢ်ဂၤ ဒီးပှၤကလုာ်အဂၤ multi ပှၤကလုာ်အဂၤလၢအဝဲန့ၣ် ကဲကလုာ်ဒူၣ်ဃၣ်ဃၢၤအဂၤ ကမ့ၢ်ပှၤအ့ရှၢၣ်သ့ၣ်မတၤသ့ၣ်န့ၣ် ခံဂၤနီၤ ဒီး ခဲလၢာ်ခဲဆ့န့ၣ် ဃု နွံ ဃိး 12 ဂၤမ့ၢ်နီၤ 12 ဂၤ အဝဲန့ၣ် jury 12 ဂၤဒၣ်ဝဲနီၤ ဒီးတၢ်ထီၣ်ဝဲဒၣ်နီၤ ကွီၢ်ဘျီၣ်ကွီၢ်ဝဲအံၤနီၤ တၢ်ကတိၤလဲၤလဲၤက့ၤက့ၤတၢ်အံၤန့ၣ်နီၤ ခဲလၢာ်ခဲဆ့န့ၣ်နီၤ တံာ်တာ်ဝဲဒၣ်နီၤ 13 သီမ့ၢ်နီၤ 13 သီညါနီၤ ဒီးအဝဲသ့ၣ်န့ၣ်နီၤ လၢတၢ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ခဲလၢာ်ခဲဆ့ 13 သီဝံၤအလီၢ်ခံ အလီၢ်ခံကတၢၢ်တသီန့ၣ်နီၤ တသီဝံၤအလီၢ်ခံန့ၣ်နီၤ jury သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢနီၤ ပှၤတဂၤအံၤန့ၣ် အတၢ်ကမၣ်အိၣ်နီၤ အဝဲန့ၣ် ပာ်ဖျါထီၣ်ဝဲဒၣ်လၢအဝဲန့ၣ် Derek Chauvin ဒၣ်ဝဲန့ၣ် guilty ဝဲဒၣ်လၢတၢ် charge အီၤသ့ၣ်တဖၣ်နီၤ အဃိသတးန့ၣ် ခဲခဲအံၤဒ်န့ၣ်နီၤ မ့ၢ်အဝဲန့ၣ် ကဘၣ်အိၣ်ဝဲဒၣ်လၢဃိာ်ပူၤပှဲၤနံၣ်လဲၣ်အီၤဒ်န့ၣ် sentence နီၤ တၢ်စံၣ်ညီၣ်ဒ်န့ၣ် တၢ်တဆၢတဲာ်လီၤဒံးဘၣ်နီၤ တၢ်စံၣ်ညီၣ်ဒ်န့ၣ် တဲဒၣ်လၢဃိးနွံဝံၤအလီၢ်ခံမး တၢ်ကဆၢတဲာ်နီၤ ဘၣ်မနုၤဃိလဲၣ် တမ့ၢ်ဒၣ်တၢ်ညီလၢနကထၢနုာ်ပှၤတဂၤတဂၤလၢဃိာ်ပူၤဘၣ် ဒီး community သ့ၣ်တဖၣ်န့ၣ်နီၤ အဝဲသ့ၣ်အတၢ်စံၣ်ညီၣ်န့ၣ်နီၤ တဒ်သိးဝဲဒၣ်ဒ်သိးပအိၣ်လၢထံကီၢ်ဘၣ်နီၤ ပအိၣ်လၢထံကီၢ်မ့ၢ်မၤကမၣ်န့ၣ် တၢ်တီၢ်ပှၤနီၤ ပှၤတီၢ် ယထံၣ်ဝဲဒၣ်လၢပှၤတီၢ်ပသ့ယါ ပှၤကမျၢၢ်မနုၤမတၤသ့ၣ်ညါဘၣ်နီၤ ပှၤမၤမဲာ်ဆှးဝဲသ့ၣ်မတၤသ့ၣ် ဘၣ်ဆၣ်ဒီးအဝဲန့ၣ် community န့ၣ် အဝဲသ့ၣ်အတၢ်ကဲဝဲဒၣ်ဒ်သိး ဘှီဘၣ်က့ၤဝဲဒၣ် မ့ၢ်ဝံၤန့ၣ် က့ၤဒုးနုာ်လီၤက့ၤဝဲဒၣ်လၢ society ပှၤသဝီပူၤနီၤ အဃိသတးန့ၣ် Derek Chauvin ဒၣ်ဝဲန့ၣ် အဝဲကဘၣ်လီၤဘၣ်ဃိာ်န့ၣ် ပှဲၤနံၣ်လဲၣ်သ့ၣ်ညါဘၣ် ခီဖျိလၢအဝဲကဲဒၣ်ပၢၤကီၢ်တဂၤ လၢ background criminal တအိၣ်ဘၣ်အဃိန့ၣ် တၢ်ကကွၢ်စ့ၢ်ကီးဝဲဒၣ်တၢ်သ့ၣ်တဖၣ်န့ၣ် အဃိသတးန့ၣ် ဘၣ်သ့ၣ်သ့ၣ်န့ၣ် အဝဲကလီၤဘၣ်ဃိာ်န့ၣ် ကမ့ၢ်ဝဲဒၣ် 7 နံၣ်အနံၣ် 10 သ့ၣ်သ့ၣ်နီၤ ဒီး 7 နံၣ်အနံၣ် 10 ဖီခိၣ်န့ၣ်နီၤ လၢ တၢ်သကဲးပဝးဂ့ၢ်အဖီခိၣ် ပှၤပျၢ်လီၤဆိသ့ၣ်သ့ၣ်ကအိၣ်နီၤ ဒီးနမ့ၢ်ကွၢ်ဒၣ်လၢ အဝဲန့ၣ်နီၤ တၢ်တနံၤဃီလၢအကဲထီၣ်ဝဲဒၣ်လၢအဝဲမၤသံဝဲဒၣ် George Floyd ဝံၤအလီၢ်ခံတနံၤန့ၣ် အမါဒၣ်ဝဲလီၤဖးဒီးအီၤနီၤ ဒီးယဆိကမိၣ်တၢ်ဝဲန့ၣ် ကမ့ၢ်လၢအဝဲနီၢ်ဒီမါဝၤခံဂၤတဲလိာ်သးမ့ၢ်နီၤ ဘၣ်မနုၤဃိလဲၣ် မ့ၢ်တလီၤဖးဝဲန့ၣ် အမါဒၣ်ဝဲကဘျးစဲဃုာ်ဒီး တၢ်ဂ့ၢ်တၢ်ကျိၤဝဲအံၤဒီးအဖိသ့ၣ်ဒီးကဆိးမ့ၢ်နီၤ အဃိသတးန့ၣ် ဆိကမိၣ်ဝဲဒၣ်လၢအဖိမါဂီၤဒီး လီၤဖးဝဲဒၣ်န့ၣ်မ့ၢ်နီၤ ယတၢ်ဆိကမိၣ်န့ၣ် မ့ၢ်ဝဲဒၣ်ဒ်န့ၣ် ဒီး လၢခံမးန့ၣ်နီၤ တၢ်ကပာ်ဖျါထီၣ်က့ၤဝဲဒၣ်လၢ အဝဲ အ sentence မ့ၢ်နီၤ ကမ့ၢ်ဝဲဒၣ်မနုၤသ့ၣ်တဖၣ်လဲၣ်မ့ၢ်နီၤ အဝဲန့ၣ် okay နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်ကစီၣ်ဘၣ်ဃးဝဲဒၣ်လၢ အဝဲန့ၣ် ကီၢ်အမဲရကၤ ပၢၤကီၢ်လီၢ်လံၤ Derek Chauvin နီၤ ဒီးအတၢ်လိာ်ကွီၢ်ဘၣ်ဃးဝဲဒၣ်လၢတၢ်မၤသံဝဲဒၣ် George Floyd လၢအမ့ၢ်ဒၣ်ပှၤသူဖံးဖိတဂၤအဂ့ၢ်န့ၣ်လီၤ. ဒီးဖဲလၢပှၤဖးဖျါထီၣ်ဝဲဒၣ်အခါန့ၣ်မ့ၢ်နီၤ ယကွၢ်အဝဲန့ၣ် လီၤဂာ်ဒ်သိးအ confuse မ့ၢ်နီၤ အဝဲဒိကနၣ်ဝဲဒၣ်လၢ ဘၣ်မနုၤဃိလဲၣ် jury ဝဲဒၣ်ခဲလၢာ်ခဲဆ့ 12 ဂၤန့ၣ် 12 ဂၤလၢာ်န့ၣ် အဝဲသ့ၣ်ကွဲးဝဲဒၣ်နီၤ ထံၣ်န့ၢ်ဒၣ်လၢပှၤတဂၤအံၤ guilty နီၤ ဒီးစံၣ်ညီၣ်ကွီၢ်ဒီးကဘၣ်ဖးဖျါထီၣ်ဝဲဒၣ်ပှၤ 12 ဂၤလၢာ် statement နီၤ အဃိသတးန့ၣ် အဝဲကနၣ်ဝဲဒၣ် ပှၤ 12 ဂၤလၢာ် statement ဖဲန့ၣ်န့ၣ်နီၤ အဝဲန့ၣ် ယကွၢ်ဒၣ်မဲာ်ချံန့ၣ် တဂၢၢ်ဘၣ်နီၤ လီၤဂာ်ဒ်သိး အ confuse တၢ်န့ၣ်အဖိစၢ်မ့ၢ်နီၤ ဒီးတုၤဝဲဒၣ်လၢစံၣ်ညီၣ်ကွီၢ်ဖးဖျါထီၣ်ဝဲဒၣ်ဝံၤန့ၣ်နီၤ ပလံးဒၣ်ဝဲနီၤ လၢထံခးအီၤမ့ၢ်နီၤ ဘျီဒ်န့ၣ်က့ၤကိးဝဲဒၣ်အီၤနီၤ ဒီးတဲဝဲဒၣ်တၢ်မၤနၢၤဝဲအံၤနီၤ ဒ်သိးပှၤထံၣ်န့ၢ်လၢအဝဲတၢ်ကမၣ်ဝဲန့ၣ်နီၤ evidence တၢ်အုၣ်ကီၤလၢအရ့ဒိၣ်ကတၢၢ်တခါန့ၣ်မ့ၢ်ဝဲဒၣ် ပှၤ video tape ကးဝဲဒၣ် ပှၤသးစၢ်မုၣ်တဂၤအဝဲ video tape ကးဝဲဒၣ်တၢ်ကဲထီၣ်သးတခါန့ၣ်နီၤ ဒီး အဝဲန့ၣ် အ power အိၣ်မ့ၢ်နီၤ ဘၣ်မနုၤဃိလဲၣ် ပှၤရီလိာ်ကွီၢ်ဒီးတဲဒၣ်မ့ၢ်နီၤ တလိၣ်သုကွၢ်လၢတၢ်ဃၣ်ဃၢၤဘၣ် တလိၣ်သုဒိကနၣ်တၢ်ဃၣ်ဃၢၤဘၣ် ကွၢ်လီၤလၢ video တခါန့ၣ်နီၤ ကွၢ်လီၤလၢ video တခါန့ၣ် အိၣ်ဝဲဒၣ်ခဲလၢာ်ခဲဆ့ ဒ်သုထံၣ်အသိးန့ၣ် မ့ၢ်တၢ်ဒ်န့ၣ်အသိးလီၤနီၤ အဃိသတးန့ၣ် video တခါ ပှၤမ့ၢ်တ video tape ပာ်ဘၣ်ဖုးန့ၣ်နီၤ တဲဒၣ်ဘၣ်သ့ၣ်သ့ၣ်န့ၣ်နီၤ ဘၣ်သ့ၣ်သ့ၣ် ပှၤတထံၣ်န့ၢ်ဝဲဒၣ်လၢပၢၤကီၢ်တဂၤအတၢ်ကမၣ်အိၣ်ဘၣ်သ့ၣ်သ့ၣ် ဘၣ်မနုၤဃိခီဖျိလၢအဝဲကဲဒၣ်ပၢၤကီၢ်မ့ၢ်ဧါနီၤ. ဒီးပၢၤကီၢ်န့ၣ်နီၤ ပတညီနုၢ်နီၤ ပာ်ဝဲသ့ၣ်လၢအမ့ၢ်ဒၣ်ပှၤမၤသံတၢ်ဘၣ်. ဘၣ်ဆၣ်ဒီး ကဲထီၣ်လၢပှၤကမျၢၢ်အမဲာ်ညါနီၤ လၢကီၢ်အမဲရကၤပှၤ protest ဝဲဒၣ်လၢ 2020 အပူၤန့ၣ်နီၤ ပတဲတၢ်လဲၣ် အမဲရကၤဒီဘ့ၣ်တကးဘၣ် ဟီၣ်ခိၣ်ဒီဘ့ၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်ဒီး ပကလဲၤဝဲဒၣ်တၢ်ကစီၣ်ခံခါတခါလၢအမ့ၢ်ဝဲဒၣ် COVID-19 ဒီးဝဲအါထီၣ်ဝဲဒၣ်လၢကီၢ် India နီၤ တုၤဒၣ်လဲာ်လၢနီၤ လီၤမံလီၤဂဲၤသ့ၣ်နီၤ တၢ်ဆါဟံၣ်နီၤ ကသံၣ်ကသီကသံၣ်သရၣ်သ့ၣ်မၤဝဲဒၣ်တနၢၤလၢၤဘၣ်. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဝဲန့ၣ်တက့ၢ်. မ့ၢ်ဝံၤမးန့ၣ် လၢခံကတၢၢ်မးန့ၣ်နီၤ ကပာ်ဖျါထီၣ်ဝဲဒၣ်ကီၢ်ပယီၤတၢ်ကစီၣ်ဝဲ တၢ်ကစီၣ်သ့ၣ်တဖၣ်. အဃိသတးန့ၣ် တဘၣ်သးပ့ၤနီၣ် subscribe လၢ channel ဖီလာ်တဂ့ၤနီၤ. သုမ့ၢ်တ subscribe ဘၣ်ဒံးဘၣ်နီၤ ကဟ့ၣ်ဝဲဒၣ် thumbs up ဒီးကွဲးလီၤဝဲဒၣ်သု comment သ့ၣ်တဖၣ်န့ၣ်တက့ၢ်. ဒီးအိၣ်ခိးဒိကနၣ်စ့ၢ်ကီးဝဲဒၣ် တၢ်ကစီၣ်ဆူညါတခါန့ၣ်တက့ၢ်နီၤ.